ကဲ ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤနံၣ်ကလီဟ့ၣ်ကလီဟဲလီၤဒီးလံ, နံၣ်ကလီဟ့ၣ်ကလီကနီၤလီၤလိာ်ကဒီးလိာ်သး ပုၢ်ဖိဝဲၢ်ဖိလၢတၢ်ကတိၤအသီ တခါခံခါကဒီးန့ၣ်လီၤ. အဝဲအံၤကမ့ၢ်ဝဲဒၣ်ပူဖုၣ်ဖုၣ်ဖိ ဒီးညီညီဖိလီၤ. ဒီးသုမ့ၢ်ဒိကနၣ်အီၤလီၤတံၢ်လီၤဆဲး သုမ့ၢ်ဒိကနၣ်အီၤဃဲဃဲဒီး ဆိကမိၣ်လၢအဂ့ၢ်အကျိၤဒုး ယနာ်လၢသုစိာ်ခီအီၤလၢ တၢ်လီၢ်တတီၤဘၣ်တတီၤဒုးကသ့လီၤ. လၢအလီၢ်အိၣ်ဝဲအသိးန့ၣ်နီၤ, လၢတၢ်သိၣ်လီၤသီလီၤဧါ, လၢတၢ်ဟ့ၣ်ကူၣ်ဟ့ၣ်ဖး, မ့ၢ်တခီလၢလၢတၢ်တဲစၢၤတဲဒိဧါ သ့သ့လီၤ. အဝဲကမ့ၢ်ဝဲဒၣ် ပူဖုၣ်ဖုၣ်ဖိ ဒီးလံာ်စီဆှံဖိအခိၣ်ဖိသ့ၣ်တဖၣ်လၢကကဲထီၣ်ဝဲဒၣ် သုတၢ်သိၣ်လိမၤဒိးဖဲအလီၢ်အိၣ်လၢသုကသူအီၤန့ၣ်လီၤ. ယနာ်လၢဒ်ယဖးဒီးကဲထီၣ်တၢ်သိၣ်လိလၢယဟံၣ်ဖိဃီဖိဖိမုၣ်ဖိခွါအဂီၢ်အသိး, ဒီးယနာ်စ့ၢ်ကီးကကဲထီၣ်စ့ၢ်ကီးလၢသုဂီၢ်န့ၣ်လီၤ. ကဲ ပတဲယံာ်ဒီးယံာ်လီၤ, ဒီးပတဲအါဒီးအါလီၤ, ပတဲထီဒီးထီလီၤ, ဒီးပတဲအါဒီးတၢ်ဆၢကတီၢ်လၢအါလီၤ. ခဲအံၤပကလဲၤလၢပတၢ်ကတိၤ ဒုးသ့ၣ်ညါလီၤဂ့ၤသးသ့ၣ်တဖၣ်အံၤ အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးပူဖိသ့ၣ်တဖၣ်န့ၣ်လီၤ. ယပူဖိလၢယကတဲဝဲဒၣ်နီၣ်ဂံၢ်တၢတယုၢ်အံၤန့ၣ် မ့ၢ်ဝဲဒၣ် တၢ်အဲၣ်လၢအလီၤပျံၤလီၤဖုး, တၢ်အဲၣ်လၢအလီၤပျံၤလီၤဖုး. နီၢ်နီၢ်န့ၣ်ခီဒီး ပမ့ၢ်ဆိကမိၣ်ဒီး တၢ်အဲၣ်ဒုးတမ့ၢ်လၢအလီၤပျံၤလီၤဖုးဘၣ်နီၤ. ပှၤကိးဂၤဒဲးဒ်ပဆိကမိၣ်အသိးလၢ ပမုၢ်နီၢ်ဖိသၣ်ခွါပဒိၣ်အသီအသိးအခါန့ၣ်ဒီး ပကွၢ်က့ၤမုၣ်ကနီၤဒုး တၢ်လီၤပျံၤလီၤဖုးလၢပဂီၢ်တအိၣ်ဘၣ်နီၤ. ပကွၢ်က့ၤဒီးပဟံးန့ၢ်မး အဝဲတကီတၢ်ခဲဘၣ်ပှၤလဲၣ်နီၤ. ဘၣ်ဆၣ်သနာ်က့ဒီးခဲအံၤန့ၣ် ပှၤတဲလၢတၢ်အဲၣ်န့ၣ်အလီၤပျံၤလီၤဖုးနီၤ. ဒီးခီဖျိတၢ်အဲၣ်လီၤပျံၤလီၤဖုးအဃိ မ့ၢ်ကမၤသးဒ်လဲၣ် ပကကွၢ်ဒိးကွၢ်တဘျီကဒီးနီၤ. ဒီး ပပူဖိန့ၣ် အိၣ်ဝဲဒၣ်တယုၢ်န့ၣ် တဲဝဲဒၣ်ဒ်အံၤလီၤ. တဘျီန့ၣ် တၢ်တဲဝဲဒၣ်နီၤ တၢ်ပိာ်မုၣ်ဖိအိၣ်ဝဲတဂၤ အမံၤဝဲဒၣ်လၢ Jackie နီၤ. တၢ်ပိာ်မုၣ်ဖိတဂၤန့ၣ် တၢ်ပိာ်မုၣ်ဖိ Jackie တဂၤအံၤ အပၢ်တဲအီၤ ဖိမုၣ်ဧၢနီၤ, ဆိကမိၣ်အီၤထံထံ နကဒိးတ့ဒိးဖျီနသးဒီးပိာ်ခွါတဂၤလၢနအဲၣ်အီၤန့ၣ် ဆိကမိၣ်အီၤမ့ၢ်ထံနီၤနီၤ. ဒီး ဖဲန့ၣ် အဝဲအပၢ်ကွၢ်ဝဲဒၣ် Jackie အတၢ်ပိာ်ခွါတဂၤအံၤန့ၣ်နီၤ, အဝဲအသးဒုးချ့လၢအမိၢ်အပၢ်အဖီခိၣ် တုၤဒၣ်လဲာ်လၢ Jackie အမိၢ်အပၢ်အမဲာ်ညါဒၣ်လဲာ်န့ၣ် အဝဲကိးဃါဝဲဒၣ် Jackie ဒီးတဲဆၢဝဲ Jackie အမိၢ်အပၢ်ဘူၣ်စ့ၢ်ကီးလီၤ. အခိၣ်ဃိန့ၣ် Jackie အမိၢ်အပၢ်န့ၣ်တဲအီၤနီၤ, ဖိမုၣ်ဧၢ, ဆိကမိၣ်မ့ၢ်ထံနီၤ, နကဖျီသးပိာ်ခွါတခါမၤလီၤတံၢ်လီၤဆဲးနီၤ, တဘၣ်မၤပီၤပီၤယီၤယီၤတဂ့ၤနီၤ, ကွၢ်ပိာ်ခွါတမ့ၢ်ညီလၢနဂီၢ်ဘၣ်နီၤ, အခိၣ်ဃိန့ၣ်နီၤ ဒီးအပၢ်တဲစ့ၢ်ကီးအီၤလၢ နမ့ၢ်ဟံးန့ၢ်ပိာ်ခွါတဂၤအံၤန့ၣ်နီၤ, နတၢ်အိၣ်မူခါဆူညါကမၤအသးဒ်လဲၣ်ဒ်လဲၣ်န့ၣ် ဖိမုၣ်ဧၢ, ဆိကမိၣ်မ့ၢ်ထံနီၤ, လၢနဖီခိၣ်လၢနကဟံးန့ၢ်ပိာ်ခွါတဂၤအံၤန့ၣ်နီၤ, ပၢ်သးဃၢလၢနဂီၢ်ဒိၣ်မးနီၤ, နမိၢ်စ့ၢ်ကီးသးဃၢလၢနဂီၢ်ဒိၣ်မးလီၤနီၤ. ဖဲန့ၣ်အမိၢ်အပၢ်တဲဝဲဒၣ် Jackie န့ၣ် ဖဲန့ၣ်နီၤ တၢ်ပိာ်မုၣ်ဖိ Jackie တဂၤအံၤ တဲဆၢက့ၤအမိၢ်အပၢ်န့ၣ်, မိၢ်မိၢ်ပၢ်ပၢ်ဧၢ, တဘၣ်တဲအါတၢ်နီတမံၤတဂ့ၤနီၤ, မ့ၢ်တုၤလၢမုၢ်လ့ဧိၤအနံၤခဲကိာ်န့ၣ် ယကလဲၤဖျီယသးလၢအဝဲဘျီၣ်ပူၤလီၤနီၤ, ယကမၢပှၤစံၣ်ညီၣ်ကွီၢ်ဖျီယၤလီၤ. ဖဲန့ၣ် Jackie န့ၣ် တဲဆၢက့ၤအမိၢ်အပၢ်ဒ်န့ၣ်လီၤ. ဒီးန့ၣ် ဖဲဖဲန့ၣ်အဆၢကတီၢ်န့ၣ် အပၢ်န့ၣ် တဲဘၣ်က့ၤဝဲဒၣ် Jackie, ဖိမုၣ်ဧၢ, ကွၢ်မၤကွၢ်မၤက့နီၤနီၤ, ပၢ်ကွၢ်ဝဲဒၣ်ပှၤပိာ်ခွါအဝဲန့ၣ်နီၤ, အသးတစူၤလၢနဖီခိၣ်အါအါဘၣ်နီၤ, ဒီးလၢနဖီခိၣ်စ့ၢ်ကီးန့ၣ် ပၢ်ကွၢ်လီၤဂာ်လၢအသးတစူၤဒိၣ်ဒိၣ်ဒီးအပၢၤအသးတန့ၢ်ဒိၣ်ဒိၣ်စ့ၢ်ကီးဘၣ်နီၤ, ပလီၢ်နသူၣ်ပလီၢ်နသး ဒီးဆိကမိၣ်မ့ၢ်ထံနီၤ. ဖဲန့ၣ် Jackie တဲဆၢက့ၤအပၢ် ကွၢ်ဖဲနကတဲယၤ, ကွၢ်ဖဲသုကတဲယၤ, ယအဲၣ်ဒၣ်ပိာ်ခွါဖိဒဲန့ၣ်လီၤ. ယဆီတလဲဒီးပှၤအဂၤတကဲနီတဂၤဘၣ်နီၤ. အဝဲမ့ၢ်ဝဲပှၤလၢယအဲၣ်အီၤဒိၣ်ကတၢၢ်တဂၤ, ဒီးပှၤလၢယသးအိၣ်အီၤဒိၣ်ကတၢၢ်လၢဟီၣ်ခိၣ်ချၢအံၤန့ၣ်လီၤ. ဖဲန့ၣ်နီၤ Jackie အပၢ်တဲဆၢက့ၤဝဲဒၣ် Jackie ဒ်လဲၣ်န့ၣ် တဲဝဲ ဖိမုၣ်ဧၢ, ပၢ်ကွၢ်ဝဲဒၣ်ပိာ်ခွါဒဲန့ၣ်န့ၣ်နီၤ, အသးတစူၤလၢနဖီခိၣ်အါဘၣ်အဃိ နဃုထၢအီၤန့ၣ် ကမ့ၢ်ဝဲဒၣ်နကစၢ်ယွၤဧါ, တဲဝဲဒၣ်. ဒီးဖဲန့ၣ်နီၤ Jackie န့ၣ် တဲဆၢက့ၤဝဲဒၣ်အပၢ်, ကွၢ်ဖဲပၢ်ပၢ်ကတဲ, ဒဲန့ၣ်န့ၣ် မ့ၢ်ဝဲဒၣ်ယကစၢ်ယွၤလီၤ. ယကဖျီယသးဒီးဒဲန့ၣ်, ဒီးယကဖျီအသးဒီးသပှၢ်တၢၢ်လီၤ. ဖဲန့ၣ်နီၤ Jackie တုၤမ့ၢ်တၢ်ဆၢကတီၢ်ဘၣ်ဒီး Jackie ဒီးဒဲန့ၣ်န့ၣ် လဲၤဖျီအသးလၢဘျီၣ်ပူၤလီၤ. လဲၤဖျီသးလၢဘျီၣ်ပူၤဒီး အဝဲမၢဝဲဒၣ်စံၣ်ညီၣ်ကွီၢ်ဖျီအီၤလီၤ. ဒီးဖဲဖဲန့ၣ်န့ၣ် အဝဲဖဲဝဲဖျီသးအဆၢကတီၢ်န့ၣ် အမိၢ်အပၢ်လဲၤစ့ၢ်ကီး Jackie န့ၣ် တပျဲလဲၤဝဲအမိၢ်အပၢ်ဘၣ်. ခီဖျိလၢအမိၢ်အပၢ်န့ၣ် အဝဲ တဟ့ၣ်အခွဲးလၢအဝဲဖျီသးဒီး Jackie ဘၣ်အခိၣ်ဃိ, ဒီးဆိကမိၣ်လၢအသးပူၤန့ၣ် Jackie တဂၤအံၤန့ၣ်နီၤ ကဖျီသးဒီးဒဲန့ၣ်န့ၣ် ခီဖျိလၢအပၢ် ဒီးအမိၢ်အသးတလီၤပလိာ်ဘၣ်အခိၣ်ဃိန့ၣ် အမိၢ်အပၢ်မ့ၢ်ဟဲန့ၣ် တမ့ၢ်တၢ်ကညီလၢအဂီၢ်ဘၣ်နီၤ, အဝဲဆိကမိၣ်လၢသးနီၤ အဃိန့ၣ် အဝဲတဒုးလဲၤဝဲအမိၢ်အပၢ်လၢတၢ်တဖျီတဘျီအံၤဘၣ်နီၤ. ဖဲန့ၣ် တုၤမ့ၢ်ဝဲဖျုၣ်သ့ၣ်ခံဂၤဖျီသးဝံၤ တယံာ်တမီၢ်ဘၣ်န့ၣ်နီၤ ကဲက့ၤန့ၣ်ဘၣ်လဲၤထီၣ်ဝဲဒၣ်တၢ်ဆါဟံၣ်လီၤနီၤ. ဖဲန့ၣ် ကဲက့ၤအမိၢ်အပၢ်ခံဂၤ ဘၣ်လဲၤအိၣ်ခိးဝဲဒၣ် ကဲက့ၤလၢတၢ်ဆါဟံၣ် ဖးဒိၣ်တဖျၢၣ်အပူၤလီၤ. ဖဲန့ၣ်နီၤ ပၢ်တဂၤလၢတၢ်သးဟးဂီၤဖးဒိၣ်အပူၤ ဒီးမိၢ်တဂၤလၢတၢ်သူၣ်ဟးဂီၤသးဟးဂီၤ ဒိၣ်ဒိၣ်မုၢ်မုၢ်အပူၤစ့ၢ်ကီး တဲသကိးထီၣ်ဝဲ ခံဂၤန့ၣ် စံးဝဲ ဖိမုၣ်တဂၤအံၤနီၤ ပာ်ဒိၣ်ဝဲအဝၤပိာ်ခွါတဂၤအံၤ ဒ်ကစၢ်ယွၤအဃိအသိး ခဲအံၤ အဝဲဒိးန့ၢ်ဘၣ်ဝဲဒၣ်တၢ်ဘူးတၢ်လဲလံန့ၣ်လီၤ. ခဲအံၤ အဝဲဒိးန့ၢ်ဘၣ်ဝဲဒၣ်တၢ်ဘူးတၢ်လဲလံန့ၣ်လီၤ. အခိၣ်ဃိန့ၣ် ပကဆိကမိၣ်ထီၣ်ကွၢ် ပမိၢ်ပပၢ်အတၢ်ဟ့ၣ်ကူၣ်ဟ့ၣ်ဖးပှၤ, ပကဆိကမိၣ်ထီၣ်ကွၢ် အဝဲပခိၣ်ပနၢ်အတၢ်သိၣ်လီၤသီလီၤပှၤ, ဒီးပကဆိကမိၣ်ထီၣ်ကွၢ် ပှၤလၢပမုၢ်ပသကိးလၢအအဲၣ်ဘၣ်ပှၤသူၣ်အိၣ်သးအိၣ်ပှၤ ဒီးဟ့ၣ်ကူၣ်ဟ့ၣ်ဖးပှၤ ပှၤလၢအထံၣ်တၢ်တုၤထံၣ်တၢ်ထီအိၣ်တနီၤန့ၣ် အဝဲဟ့ၣ်ပလီၢ်ပှၤန့ၣ် မ်ပကကၠီၤထံနီၤဖးကွၢ်လၢပသူၣ်ကံၢ်သးလဲလၢပမ့ၢ်ဝဲဒၣ်ဖိမုၣ်ဖိခွါဖိ ဒီးသူၣ်ဘီၣ်သးစၢ်ဖိသ့ၣ်တဖၣ်လၢပဒိၣ်ထီၣ်လၢခ့ခါဒီးစိၤဆၢကတီၢ်အံၤန့ၣ် ဒ်ပှၤသးပှၢ်တဲဒိဝဲအိၣ်ဝဲအသိးလီၤ. အဝဲ ပကးထီၣ်ဆံးကးချ့န့ၣ် ပကးဘျ့ၣ်ဘျ့ၣ်ဘၣ်ပဆံးလီၤ. နဒိၣ်ထီၣ်သီနသးချ့ နကးဘျ့ၣ်ဘျ့ၣ်ဘၣ်နဆံး တဲဝဲဒၣ်အခိၣ်ဃိန့ၣ် ဒ်ပှၤသးပှၢ်တဲဝဲဒၣ်တၢ်ကတိၤဒိအိၣ်ဝဲစ့ၢ်ကီးလီၤ. အီၣ်အူသူၣ်ကတိၤဆိကမိၣ် နတချုးဆ့ၣ်နီၤဘၣ်န့ၣ် ကွၢ်တရံးနခိၣ်ဃၢၤဝးဝး အခိၣ်ဃိန့ၣ် ပကဘၣ်ပလီၢ်သူၣ်ပလီၢ်သး ဒီးဖဲပဒိၣ်အသီတဂၤဒီးတဂၤအဆၢကတီၢ်န့ၣ်နီၤ ပမ့ၢ်ပှၤလၢအသူၣ်ချ့အသးချ့ ပမ့ၢ်ပှၤလၢဆိကမိၣ်တၢ်တတုၤအီၤထီၣ်ဘးဘၣ် ပမ့ၢ်စ့ၢ်ကီးပှၤလၢအတၢ်လဲၤခီဖျိတအိၣ်ဒံးဘၣ်အခိၣ်ဃိန့ၣ် တဘျီတခီၣ်န့ၣ် တၢ်လၢပအဲၣ်ဒိးမၤန့ၣ် ပမၤအီၤလီၤ. တၢ်လၢပထံၣ်လၢအဂ့ၤလၢပမဲာ်အီၤဒီးပမဲာ်န့ၣ် ပဟံးအီၤလီၤ. ဆိကမိၣ်ထီၣ်မဲာ်ထံ တၢ်တခါဂ့ၤတခါဂ့ၤ တၢ်လၢတၢ်ဆီဟံၣ်ဆီဃီန့ၣ် တမ့ၢ်ပကဘၣ်လဲၤခီဖျိအီၤတကၠိတလီၢ်ဘၣ်. တမ့ၢ်ပကဘၣ်လဲၤခီဖျိအီၤဒ်သိးပပှ့ၤသိၣ်လ့ၣ် ဒ်သိးပပှ့ၤလ့ၣ်ယီၢ် ပပှ့ၤမတီၤပိာ်အသိးတမ့ၢ်ဘၣ်. အခိၣ်ဃိန့ၣ် ပကဘၣ်ပီၢ်တကၠိသး ဃုာ်ဒီးပမံၤပသၣ်လၤကပီၤလီၤ. ပဘၣ်ဘျၢလီၤဃုာ်အီၤအခိၣ်ဃိန့ၣ် တကးဒံးဘၣ်ဒီးပနီၢ်ခိက့ၢ်ဂီၤခဲလၢာ်ခဲဆ့အခိၣ်ဃိန့ၣ် ပကဆိကမိၣ်မဲာ်ထံ ပကဲသူၣ်ဘီၣ်သးစၢ်သ့ၣ်တဖၣ်အံၤ ဒီးပကဲပှၤလၢကဃုထၢတၢ်ဆီဟံၣ်ဆီဃီသ့ၣ်တဖၣ်န့ၣ် အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ် ပကတဲဟ့ၣ်ဂံၢ်ဟ့ၣ်ဘါလိာ်သးဒီးလံာ်စီဆှံဖိတဆၢဖိလီၤနီၤ. ဖဲမးသဲအဆၢဒိၣ်လွံၢ်အဆၢဖိခွံန့ၣ် တဲဝဲဒၣ်, ဒီးစံးဝဲဒၣ်, နမ့ၢ်တီၤလီၤကဒွံကျိာ်ဒီးဘူၣ်ထီၣ်ဘါထီၣ်ယၤဒီး ယကဟ့ၣ်လီၤနၤလၢတၢ်န့ၣ်တဖၣ်ခဲလၢာ်လီၤ. ဘၣ်မနုၤအဃိလဲၣ်နီၤ ပအဲၣ်ဒိးတဲက့ၤ မုၣ်ကီၤလံၢ် ဒီးတၢ်လၢအကမၤဟးဂီၤပှၤသ့ၣ်တဖၣ်န့ၣ်နီၤ အဝဲသ့ၣ်အိၣ်ဒီးတၢ်ကူၣ်ထီၣ်ဖးလီၤဂ့ၤဒိၣ်မး, အဝဲသ့ၣ်အိၣ်ဒီးတၢ်ကူၣ်ဘၣ်ကူၣ်သ့အါဒိၣ်မးနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ် ပကပဲာ်ထံနီၤဖးနီၤ. အခိၣ်ဃိန့ၣ် ပကဆိကမိၣ်တၢ်မဲာ်ထံ တချုးပမၤဒီးပကဃုသ့ၣ်ညါအီၤလီၤတံၢ်လီၤဆဲးဝံၤမးဒီး ပကဟံးထီၣ်ဖီထီၣ်အီၤန့ၣ်တက့ၢ်နီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ် ပမ့ၢ်ဘၣ်တဲဝဲဒၣ်တၢ်ပိာ်မုၣ်ဖိကဲက့ၤတဂၤအံၤန့ၣ် အမိၢ်အပၢ်ဟးဒီးတဲအီၤလံ ဒီးအမိၢ်အပၢ်န့ၣ်ကွၢ်ဝဲဒၣ်ဖျါလံပိာ်ခွါဖိတဂၤအံၤန့ၣ် တမ့ၢ်လၢ အဝဲကစူၤလီၤဖီခိၣ်ဘၣ် တမ့ၢ်လၢ တၢ်ကအဲၣ်အီၤကွံအီၤဘၣ် တၢ်ကွၢ်တထဲအနီၢ်ခိလီၤနီၤ. အခိၣ်ဃိန့ၣ် တုၤလၢကဲက့ၤဖျီသးဒီးပိာ်ခွါဝဲအံၤဝံၤ တယံာ်တမီၢ်ဘၣ်န့ၣ် အမိၢ်အပၢ်န့ၣ် ဘၣ်လဲၤခိးဝဲအီၤလၢတၢ်ဆါဟံၣ်လီၤ. အဝဲအံၤန့ၣ် နမ့ၢ်တဒိကနၣ်ဝဲဒၣ် နမိၢ်နပၢ်ပှၤသူၣ်က့သးပှၢ် အဝဲနမ့ၢ်တကၠီၤထံနီၤဖး အဝဲသ့ၣ်ဟ့ၣ်ကူၣ်ဟ့ၣ်ဖးနၤဘၣ်ဒီး တဘျီတခီၣ်န့ၣ် ယအဲၣ်ဒိးတဲလၢတၢ်မၤအသးဒီးပှၤဒ်အံၤသ့ဝဲန့ၣ်လီၤ. အခိၣ်ဃိန့ၣ် ပူဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲဖဲအံၤလီၤ. ယနာ်လၢပူဖိတယုၢ်အံၤ သုကကနၣ်အီၤဒီးကကဲထီၣ်န့ၢ်သုတၢ်ဂံၢ်တၢ်ဘါတမံၤမံၤတခါခါလီၤ. ဒီးသုထုးထီၣ်အခီပညီ ဒီးသုထုးထီၣ်သုတၢ်ထံၣ်လၢအဂုၤအဂၤစ့ၢ်ကီးသ့ဝဲဒၣ်န့ၣ်လီၤ. ယနာ်လၢ ပူဖိဝဲအံၤ ကမ့ၢ်ဝဲဒၣ်တၢ်ဂံၢ်တၢ်ဘါလၢသုဂီၢ်တခါခါလီၤ. ဖဲန့ၣ် ပကတဲဒီးပူဖိလၢအသီတယုၢ်ကဒီးနီၤ, ပူဖိအိၣ်ဝဲဒၣ်တယုၢ်ဒံးနီၤ. ဖဲန့ၣ်တဲဝဲဒၣ်အခိၣ်တီန့ၣ် မၤဆၢတၢ်အၢလၢတၢ်အၢတဂ့ၤနီၤ, မၤဆၢတၢ်အၢလၢတၢ်အၢတဂ့ၤနီၤ. ဖဲဖဲန့ၣ် တၢ်စံးဝဲဒၣ်တဘျီသရၣ်အိၣ်ဝဲဒၣ်တဂၤ သရၣ်တဂၤန့ၣ် အမံၤဝဲဒၣ်လၢ Elsie Pendo လီၤ. Elsie Pendo တဂၤအံၤ တဘျီန့ၣ် အဝဲတဲဝဲဒၣ်ပှၤထူစံာ်ဖိအိၣ်ဝဲဒၣ်တဂၤလီၤ. ပှၤထူစံာ်ဖိတဂၤအံၤနီၤ အဝဲလဲၤမၤဒိးမၤလဲန့ၢ်ဝဲဒၣ်သ့ၣ်ခိၣ်ဖးဒိၣ်တဂၤ အစံာ်တလီၢ်န့ၣ်လီၤ. ဒီးပှၤထူစံာ်ဖိတဂၤအံၤ အိၣ်ဒီးလဲၤမၤလိ လဲၤမၤဒိးမၤလဲ လဲၤတူၢ်ငါဒီးပှၤသ့ၣ်ခိၣ်တဂၤအံၤ အဝဲမၤတၢ်ဂ့ၤဒိၣ်မး မ့ၢ်ဘၣ်တဲပှၤ တူၢ်ငါဖိဒီးပှၤလဲၤဒိးလဲအီၣ်သး ပှၤထူစံာ်ဖိတဂၤအံၤ မၤအီၣ်ပှၤစံာ်လီၢ်န့ၣ် ကွၢ်ထွဲဝဲ ဒီး တ့ၢ်လီၤအါထီၣ်ဝဲဟီၣ်ခိၣ်ညၣ်ထံၣ်ဂ့ၤမး ဟီၣ်ခိၣ်ကစၢ်အတၢ်သူၣ်ထီၣ်ဘှီထီၣ်တဖၣ်န့ၣ် ကွၢ်ထွဲဝဲ ဘှီက့ၤဝဲ မၤဝဲအမူဒါလၢပှဲၤဂ့ၤမးလီၤ. ဖဲန့ၣ်နီၤ ဘၣ်ဆၣ်တနံၤ ပှၤဟဲဆှၢန့ၢ်အီၤတၢ်ကစီၣ်လၢ သ့ၣ်ခိၣ်ဖးဒိၣ်အဖိခွါကဟဲက့ၤအိၣ်က့ၤလၢတၢ်လီၢ်ဖဲ ပှၤထူစံာ်ဖိတဂၤမၤအီၣ်အစံာ်လီၢ်န့ၣ်လီၤ. အဃိ အဝဲဒၣ်ကဘၣ်ဟးထီၣ်ဝဲလီၤ. ပှၤထူစံာ်ဖိတဂၤဃ့ကညးဝဲ ပျဲယမၤအီၣ်ဒံးစံာ်တဘ့ၣ်အံၤ တနံၣ်ခံနံၣ်ကဒီးမး, ယသူၣ်လီၤဘျၢလီၤတၢ်ဝံၤလၢာ်လံ, ဒီးယမ့ၢ်ဘၣ်ဟးထီၣ်ဒီး ယကမၤအီၤဒ်လဲၣ်. ဃ့ကညးဝဲသပှၢ်ပှၢ်ဘၣ်ဆၣ်, ဟီၣ်ခိၣ်အကစၢ်တဲဝဲတသ့ဘၣ်. မ့ၢ်လၢယဖိခွါအဲၣ်ဒိးဟဲက့ၤအိၣ်ဝဲဖဲတၢ်လီၢ်အံၤအဃိလီၤ. ယဖိခွါကဟဲက့ၤအိၣ်သပှၢ်တၢၢ်လီၤ. ပှၤထူစံာ်ဖိတဂၤ ဆိကမိၣ်ထီၣ်ဝဲလၢအသးပူၤ, ယကွၢ်ထွဲတၢ်သူၣ်ထီၣ်တဖၣ်, ယကွၢ်ထွဲစံာ်လီၢ်တဖၣ်ဂ့ၤဂ့ၤဘၣ်ဘၣ်, ဘၣ်ဆၣ်လၢယဂီၢ် တၢ်ဘျုးတၢ်ဖှိၣ်တအိၣ်နီတမံၤမးလဲၣ်. ယသူၣ်လီၤတၢ်မုၢ်တၢ်ဘိတဖၣ်အံၤ ယက့ၤကိၤတသ့ဘၣ်နီၤ. အဃိ အဝဲဟးဃုဝဲတၢ်စုတၢ်မဲအချံ နီၢ်ဆံးစၢ်အချံတဖၣ်ဒီး ဟဲက့ၤဖှံလီၤဝဲလၢစံာ်ပူၤတနၤဃီန့ၣ် မၤဝဲတုၤလၢအဝးစံာ်ဒီတဘ့ၣ်လီၤ. ပှၤထူစံာ်ဖိတဂၤအံၤ ဆိကမိၣ်ထီၣ်ဝဲလၢအသးကံၢ်ပူၤ, ဟီၣ်ခိၣ်ကစၢ်ဧၢ, တဘျီအံၤ နကထံၣ်ဘၣ်တၢ်ဘူးတၢ်လဲလၢနမၤယၤလီၤ. ဖဲမုၢ်ဆ့ၣ်ထီၣ်တဂီၤ ဟီၣ်ခိၣ်အကစၢ်ပျဲလီၤဝဲအပျဲၢ်တဂၤ, ဒီးဟဲဝဲဆူပှၤထူစံာ်ဖိတဂၤအအိၣ်ဒီးတဲဝဲ, ယသ့ၣ်ခိၣ်တဲဝဲ, အဖိခွါဆီတလဲကွံာ်အတၢ်ဆိကမိၣ်လံ. ဟီၣ်ခိၣ်အကစၢ်အဖိခွါ တဟဲက့ၤအိၣ်ကဒါက့ၤလၢတၢ်လီၢ်အံၤလၢၤဘၣ်. စံာ်လီၢ်တခါအံၤ မၤအီၣ်က့ၤနၤတခီ, ဖဲန့ၣ်သ့ၣ်ခိၣ်တဲဘၣ်က့ၤအီၤ, ပှၤထူစံာ်ဖိတဂၤအံၤ ဆိကမိၣ်ဝဲ, တၢ်မၤလၢယမၤအံၤ မ့ၢ်တၢ်ဒဲးဘးလီၤမၢ်, တဲဝဲ, ယမၤအၢပှၤဂၤန့ၣ် ဘၣ်က့ၤယၤလီၤမၢ်. အဝဲမုၢ်လၢ်ဝဲလၢ ကဟ့ၣ်ကၣ်က့ၤဟီၣ်ခိၣ်အကစၢ်လၢတၢ်စုတၢ်မဲဒီးနီၢ်ဆံးစၢ်တဖၣ်လီၤ. ခဲအံၤတၢ်စုတၢ်မဲဒီးနီၢ်ဆံးစၢ်တဖၣ် ဟဲက့ၤဘၣ်ကဒါက့ၤအနီၢ်ကစၢ်န့ၣ်လီၤ. အခိၣ်ဃိန့ၣ် ဒ်ပပူဖိတယုၢ်အံၤတဲဘၣ်ပှၤအသိးတဘျီန့ၣ် ပှၤထူစံာ်ဖိန့ၣ် အဝဲလဲၤတူၢ်ငါလၢသ့ၣ်ခိၣ်တဂၤအအိၣ်, အဝဲကွၢ်ထွဲဝဲန့ၣ် သ့ၣ်ခိၣ်တဂၤအံၤအတၢ်ဒုးဂ့ၤဒိၣ်မး မ့ၢ်ဘၣ်တဲန့ၣ်, ဒီးကတဲာ်ကတီၤဝဲ တၢ်သူၣ်ထီၣ်လၢလီၤပှီၢ်သ့ၣ်တဖၣ်ဒီးဘှီထီၣ်က့ၤဝဲ, ဒီးဟီၣ်ခိၣ်ညါထံၣ်လၢတဂ့ၤဘၣ်သ့ၣ်တဖၣ်မၤဂ့ၤထီၣ်က့ၤဝဲ, ဒီးတၢ်မုၢ်တၢ်ဘိလၢအမဲထီၣ်တအါဘၣ်သ့ၣ်တဖၣ်ဒီး ပှဲၢ်လီၤအါထီၣ်န့ၢ်ဝဲအချံအသၣ်နီၤ မၤဂ့ၤဝဲကွၢ်ထွဲဝဲဂ့ၤဂ့ၤဘၣ်ဘၣ်နီၤ. ဒ်န့ၣ်အသိးတၢ်ကစီၣ်ဟဲဝဲလၢအအိၣ်လၢသ့ၣ်ခိၣ်အဖိခွါန့ၣ် ကဟဲဆိကမိၣ်ဝဲကဟဲက့ၤအိၣ်က့ၤလၢတၢ်လီၢ်အဝဲအံၤလီၤ. ဖဲန့ၣ် အဝဲဃ့ကညးဝဲသ့ၣ်ခိၣ်တဂၤအံၤဘၣ်ဆၣ်သ့ၣ်ခိၣ်န့ၣ်တပျဲအီၤဘၣ်. ဒီးဖဲန့ၣ် အဝဲဆိကမိၣ်ထီၣ်ဝဲလၢအသးပူၤတၢ်လၢအဝဲမၤဝဲသ့ၣ်တဖၣ်အံၤ မၤဝဲမ့ၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်နာ်က့န့ၣ် ပှၤတထံၣ်အတၢ်ဂ့ၤဘၣ်. ဖဲန့ၣ်လၢတၢ်သူၣ်တမုာ်သးတမုာ် တၢ်သူၣ်က့ၣ်သးက့ၣ် တၢ်သူၣ်ဒိၣ်သးဖျိးအပူၤန့ၣ်ဒီး အဝဲဘှဲၣ်လီၤဝဲဒၣ်တၢ်စုတၢ်မဲအချံလၢအစံာ်လီၢ်လၢအမၤဝဲ ဒီးကျိးလီၢ်လၢအမၤဝဲန့ၣ်လီၤ. တနၤဃီဃီန့ၣ် ဘှဲၣ်လီၤဝဲဝံၤခဲလၢာ်ခဲဆ့ တုၤလၢမုၢ်ဆ့ၣ်ထီၣ်န့ၣ် သ့ၣ်ခိၣ်န့ၣ် အဝဲမၢဝဲဒၣ်အပျဲၢ်တဂၤဟဲတဲဘၣ်ပှၤထူစံာ်ဖိတဂၤအံၤ, ဒီးသ့ၣ်ခိၣ်ဖိခွါဆီတလဲက့ၤအတၢ်ဆိကမိၣ်ဒီးတၢ်ပာ်သူၣ်ပာ်သးလံအဃိ တဟဲက့ၤအိၣ်ဖဲအံၤလၢၤဘၣ်. အဃိန့ၣ် ဒီးတုၤလၢလီၢ်ခံပှၤထူစံာ်ဖိတဂၤအံၤ ဆိကမိၣ်ဒၣ်က့ၤဝဲတၢ်လၢယမၤအံၤ မ့ၢ်တၢ်ဒဲးဘးလၢယဂီၢ်လီၤမး. အခိၣ်ဃိန့ၣ် တၢ်လၢအဝဲမၤန့ၣ် ဘၣ်ကဒါက့ၤအီၤလီၤ. အဃိန့ၣ် ပကဆိကမိၣ်မ့ၢ်ထံ ဒီပုၢ်ဝဲၢ်သ့ၣ်ဧၢ, မ့တမ့ၢ်ပတၢ်ဘၣ်န့ၣ် အဝဲမ့ၢ်ဟံးန့ၢ်ဒီး ပကဘၣ်ဟ့ၣ်က့ၤပှၤညီလီၤ. ပတဘၣ်ကူၣ်အၢကူၣ်သီပှၤညီတဂ့ၤ. ပကဘၣ်စံးဘျုးစံးဖှိၣ်ပှၤညီလၢ အဟ့ၣ်ပှၤတၢ်ခွဲးတၢ်ယာ်, ပကဘၣ်စံးဘျုးစံးဖှိၣ်က့ၤပှၤညီလၢ အဟ့ၣ်ပှၤတၢ်ဆၢကတီၢ်လၢအတူၢ်လိာ်ပှၤလၢအတၢ်ဖံးတၢ်မၤအပူၤန့ၣ်တက့ၢ်. အခိၣ်ဃိန့ၣ် ဒ်လဲၣ်ဂ့ၤ ဒ်လီၢ်ဂီၤအံၤ ဒ်ပမ့ၢ်ပှၤကညီတကလုာ်အံၤ ပမ့ၢ်ဘၣ်တဲန့ၣ် ကွၢ်က့ၤလၢ ပပှၤကညီအကလုာ်အတၢ်အိၣ်မူ အတၢ်လဲၤခီဖျိဒုး ပဝဲပကဲပှၤကညီတကလုာ်အံၤဒုး ပမ့ၢ်ဘၣ်တဲလိၤလိၤဒုး ပဆၢအိၣ်ဘၣ်ဒီးပနီၢ်ကစၢ်တၢ်စံၣ်ညီၣ်ပၢၢ်တဲလီၤပသးလီၤ. ဘၣ်ဆၣ်နာ်က့ဒီး ဖဲပအိၣ်လၢဒဲကဝီၤပူၤအခါန့ၣ် ပတၢ်စံၣ်ညီၣ်ပၢၢ်တဲလီၤသးအိၣ်ဒၣ်ထဲဒဲကဝီၤပူၤတဘ့ၣ်လီၤ. ပမ့ၢ်ဘၣ်ကွၢ်ပအိၣ်လၢကီၢ်ပယီၤပူၤစ့ၢ်ကီး ပတၢ်စံၣ်ညီၣ်ပၢၢ်တဲလီၤသးလၢပနီၢ်ကစၢ်ဒၣ်ဝဲလၢလၢပှဲၤပှဲၤတအိၣ်ဘၣ်. ဒီးပဘၣ်လဲၤတူၢ်ဂုာ်တူၢ်ငါ ပဘၣ်လဲၤမၤလဲအီၣ်တၢ်လၢပှၤထံဂၤကီၢ်ဂၤလီၤ. ဒ်အမ့ၢ်ကီၢ် ဒ်အမ့ၢ်ယိၤကီၢ်သ့ၣ်တဖၣ်မ့ၢ်ဂ့ၤ မလ့ၡါသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အခိၣ်ဃိန့ၣ် ပလဲၤမၤဒိးမၤလဲအီၤန့ၢ်ပှၤဂၤလံဘၣ်ဆၣ်ဒီးပှၤတပာ်လုၢ်ပာ်ပှ့ၤပှၤဘၣ်နီၤ. တဘျီတခီၣ်န့ၣ် ပမၤန့ၢ်ပှၤတၢ်ဂ့ၤဒိၣ်မး ဒီးပှၤဟ့ၣ်ပှၤလါလဲန့ၣ်စံးဒိၣ်မးလီၤ. စးဒိၣ်မးလီၤ. ဘၣ်ဆၣ်သနာ်က့ဒီး ပဂုာ်ကျဲးစၢးမၤအီၤလၢအဂ့ၤကတၢၢ်လီၤ. ပထံၣ်ဘၣ်က့ၤပှၤတနီၤနီၤမၤဝဲလၢအဂ့ၤကတၢၢ် တၢ်သူၣ်စူၤသးစူၤအပူၤဒီး ဟဲက့ၤဝဲလၢအကစၢ်ထံကစၢ်ကီၢ်တၢ်လီၢ်တၢ်ကျဲဒီးသူၣ်ထီၣ်ဘှီထီၣ်ဝဲဒၣ်အဟံၣ်အဃီ ဒီးဟဲက့ၤမၤအီၣ်ဝဲဒၣ်အကစၢ် မုၢ်ကျိၤဝဲၤကွာ်သ့ဝဲဒၣ်အိၣ်တနီၤလီၤ. အခိၣ်ဃိန့ၣ် မ်ပကကွၢ်လိပှၤသ့ၣ်တဖၣ်န့ၣ်တက့ၢ်. ပသုတကွၢ်လိဝဲဒၣ်ပှၤထူစံဖိလၢအလဲၤတူၢ်ငါဒဲးသ့ၣ်ခိၣ်တဂၤအံၤတဂ့ၤ. ဒ်န့ၣ်အသိးစ့ၢ်ကီး ပဟဲဘၣ်လၢကီၢ်အမဲရကၤ ဒီးပဝဲသူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ပဝဲဒၣ်မိၢ်ပၢ်သ့ၣ်တဖၣ်မ့ၢ်ဂ့ၤ, ဒီးပဝဲဒၣ်ပကဲမိၢ်သးစၢ်ပၢ်သးစၢ်သ့ၣ်တဖၣ်မ့ၢ်ဂ့ၤနီၤ, ဒီးပကဆိကမိၣ်ပတၢ်ခွဲးတၢ်ယာ်လၢပန့ၢ်ဘၣ်အီၤအံၤန့ၣ်နီၤ, ပအိၣ်လၢကီၢ်အမဲရကၤပူၤ, ပအိၣ်လၢကီၢ်နီၣ်ဝ့, ပအိၣ်လၢကီၢ်အီစထြ့လယါ, ပအိၣ်လၢကီၢ် Sweden, ပအိၣ်လၢကီၢ် Canada ဒ်လဲၣ်ဒ်လဲၣ် ပအိၣ်လၢထံကီၢ်တဘ့ၣ်တဘ့ၣ်အပူၤန့ၣ် သ့ၣ်ညါအီၤလၢ ပှၤလၢအတူၢ်လိာ်ပှၤလၢအထံအကီၢ်အံၤန့ၣ်နီၤ, ဒီးပကအိၣ်လၢအထံအကီၢ်န့ၣ် ပကအိၣ်လၢတၢ်သူၣ်လိသးဘျၢ, ပကအိၣ်လၢတၢ်ဒိကနၣ်, ဒီးပကအိၣ်လၢတၢ်ကတဲာ်ကတီၤစၢၤန့ၣ်တက့ၢ်နီၤ, ဒီးမုၢ်တနံၤပှၤမ့ၢ်မီဟးဘၣ်ဒီး ပကဟးထီၣ်လၢတၢ်သူၣ်စူၤသးစူၤအပူၤ, ပကဟးထီၣ်လၢတၢ်သူၣ်ကညီၤသးကညီၤအပူၤ, ဒီးပကဟးထီၣ်တၢ်သူၣ်လိသးဘျၢအပူၤန့ၣ်တက့ၢ်နီၤ. အဝဲအံၤန့ၣ် မ့ၢ်ဝဲဒၣ်တဟါညါအံၤန့ၣ် ယတၢ်နီၤလီၤခီလီၤလိာ်သး အဝဲတၢ်ကတိၤ ဒီးပူဖိ ဖုဖုဖိတယုၢ်ခံယုၢ်အံၤန့ၣ်လီၤ. ပကဖးလီၢ်ခံကတၢၢ်န့ၣ် ပကဖးဒိကနၣ်က့ၤလံာ်စီဆှံတဆၢဖိကဒီးနီၤ. ရိမ့ၤအဆၢဒိၣ် 12 အဆၢဖိ 17 တုၤ 19 န့ၣ် တဲဝဲဒၣ် သုတမၤဆၢတၢ်အၢလၢတၢ်အၢလၢပှၤနီတဂၤတဂ့ၤ. ဃုတၢ်အဂ့ၤအဘၣ်လၢပှၤခဲလၢာ်အမဲာ်ညါတက့ၢ်. ဖဲသုသ့န့ၣ် မ့ၢ်သ့ဒီး အိၣ်ဃူအိၣ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. ပှၤလၢယအဲၣ်အီၤသ့ၣ်ဧၢ, သုတမၤကၣ်တၢ်အၢလၢသုဂီၢ်ဒၣ်သုဝဲတဂ့ၤ. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်မၤကၣ်တၢ်န့ၣ် အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ, ယွၤစံးဝဲဒၣ်. ပတၢ်အိၣ်မူအံၤ ဖုၣ်ဒိၣ်မး တၢ်ခံးန့ၣ် နမၤနၢၤလၢတၢ်ခံးတန့ၢ်ဘၣ်. တၢ်ခံးန့ၣ် နကဘၣ်မၤနၢၤအီၤလၢတၢ်ကပီၤလီၤ. တၢ်သးဟ့တၢ်သးကါန့ၣ် နကဘၣ်မၤစၢၤလၢတၢ်အဲၣ်လီၤ. ဒ်န့ၣ်အသိးလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးသးမုၢ်စီဆှံ ကပၢဆှၢကုယၤက့ၤ ဒီးအံးထွဲကွၢ်ထွဲသုဆိၣ်ဂ့ၤဆိၣ်ဝါဘၣ်ပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး ကဲ ပူလၢအဂၤတယုၢ်ဒီးနီၤ, ပူလၢအဂၤတယုၢ်ဒီး ဒီးတၢ်တဲကိၤတဲဒိဝဲဒၣ်လၢအဂၤတခါဒီးနီၤ, အဝဲမ့ၢ်ဝဲဒၣ်ဒ်သိးသိးပူဖိလၢယတဲမုၢ်ကီးတခါက့လီၤနီၤ. ဒီးယတဲပူသ့ၣ်တဖၣ်မ့ၢ်ဒၣ်ပူဖုၣ်ဖိလီၤ. ဒီးပမ့ၢ်ဆိကမိၣ်အီၤလၢအဂ့ၤလီၤတံၢ်လီၤဆဲးဒီး ယနာ်လၢကကဲစ့ၢ်ကီးပတၢ်ဒိတၢ်တဲာ်တခါခါစ့ၢ်ကီးလီၤမ့ၢ်နီၤ. အဃိဃိန့ၣ်ဒီး အခိၣ်တီဒုးတဲဝဲဒၣ်ကိးထီၣ်ယၤတက့ၢ်, ကိးထီၣ်ယၤတက့ၢ်. ကိးထီၣ်ယၤဒုးကကိးထီၣ်မတဂၤလဲၣ်ဒုး သုသ့ၣ်ညါလီၤလၢသုတၢ်စူၢ်တၢ်နာ်လၢသုကစၢ်ဝဲတဂၤလၢလီၢ်လၢကျဲဒုး နတၢ်စူၢ်တၢ်နာ်ဒုးကသ့ၣ်ညါလီၤမ့ၢ်နီၤ. ပဝဲဒုး ယတအဲၣ်ဒိးတဲလၢ အဝဲပှၤတဂၤအထူအယွၤဘၣ်နီၤ. ယတဆၢတဲန့ၢ်ပှၤကညီတဂၤအထူအယွၤဘၣ်. ဒီးအဝဲကိးထီၣ်ယၤတက့ၢ်ဒုး ဒ်ယအပူၤကွံာ်ယမ့ၢ်တ့ၢ်ဒၣ်ပှၤဘူၣ်ဒးအသိးဒီး ဖဲယလဲၤတၢ်က့ၤတၢ်ယအါကိးအါထါဝဲဒၣ် ယထူယယွၤလၢယနာ်အီၤတဂၤန့ၣ်ဒီး အဝဲလၢလီၢ်အကျဲဒီးမၤစၢၤယၤအိၣ်က့မ့ၢ် ဒ်ဒ်ကစၢ်ပလၢၢ်ဘၣ်အသိး ပှၤဂၤဒုးပလၢၢ်ဘၣ်ယၤလၢယတသ့ၣ်ညါဘၣ်နီၤ. အဃိတၢ်တခါတခါလၢ နမ့ၢ်စူၢ်အီၤနာ်အီၤလီၤတံၢ်လီၤဆဲးဒုး လၢနဂီၢ်ဒုးအဂ့ၤအိၣ်လီၤမ့ၢ်နီၤ. တၢ်ခဲလၢာ်ဒုးအိၣ်ဒီးတၢ်ဂ့ၤဒီးတၢ်အၢလီၤ. ယတဲယၤန့ၣ်လီၤ ခံခါလီၤ ခဲအံၤန့ၣ် ပတတဲလၢအါအါအါလၢၤဘၣ်နီၤ. ပတဲဝဲကိးထီၣ်ယၤတက့ၢ်နီၤ ဖဲန့ၣ် ဖဲန့ၣ်နီၤ တၢ်စံးဝဲဒၣ်တဘျီ တၢ်ပိာ်မုၣ်ဖိအိၣ်ဝဲဒၣ်တဂၤနီၤ ဖဲ အဝဲဖျီအသးခါန့ၣ် ဝဲအိၣ်ဒၣ်ထဲအသးနံၣ်20ဖိလီၤနီၤ. အဝဲဒၣ်အသးနံၣ်ခံ ထဲ20ဖိလီၤနီၤ. ဖဲန့ၣ်ဝဲဖျီသးဒီး တၢ်ပိာ်ခွါတဂၤဒီးအဝၤန့ၣ် ပတဲမးတယံာ်တမီၢ်ဘၣ်န့ၣ် အဝဲဒိးန့ၢ်ဝဲဒၣ်ဖိလီၤနီၤ. ဖဲအဝဲအဖိအိၣ်ဖျဲၣ်လီၤဝံၤအဆၢကတီၢ်ဒီး ခီဖျိလၢအဝဲဘၣ်အံးထွဲကွၢ်ထွဲဝဲဒၣ်အဖိအဃိဒီး အဝဲဟးထီၣ်ဝဲဒၣ်တၢ်မၤလီၤနီၤ. ဒီးဖဲအဝဲဟးထီၣ်တၢ်မၤဝံၤအလီၢ်ခံဒီး အဝၤန့ၣ်မၤက့ၤတၢ်မၤတဂၤလီၤ. အဃိဃိန့ၣ် အဝၤလါလဲလၢအဝဲအဝၤန့ၢ်အီၤန့ၢ်ဝဲန့ၣ်ဒီး အဝၤဟဲက့ၤဟ့ၣ်လီၤအီၤတန့ၢ်အါအါက့ဘၣ်နီၤ. ဘၣ်ဆၣ်လၢအသးပူၤ တမ့ၢ် အဝၤဟဲက့ၤဟ့ၣ်အီၤတန့ၢ်အါအါက့ဘၣ်. ဘၣ်ဆၣ်သနာ်က့ဒီး အဝဲတသူကျိၣ်သူစ့အါက့ဘၣ်နီၤ. ဒီးအဝဲဆိကမိၣ်ထီၣ်ဝဲလၢအသးပူၤတၢ်ဝဲအံၤတမ့ၢ်ယတိၢ်ဘၣ်အဃိဃိဒီး ယဝၤဘၣ်မၤန့ၢ်ဝဲလၢဂံၢ်လၢဘါ အဃိဃိဒီး အဝဲစူးဝဲဒီးသူဝဲလၢအလီၢ်ဘၣ်အကျဲဘၣ်လၢဆံးဆံးကါကါက့လီၤမ့ၢ်နီၤ. ဖဲန့ၣ်န့ၣ် အဝဲဒုး အဝဲဆိကမိၣ်ထီၣ်ဝဲ ခီဖျိယဝၤမၤတၢ်တဂၤတဂၤလီၤအဃိဃိဒီးနီၤ အဝဲလၢဒ်ပှၤကိးဂၤဒဲးအိၣ်ဒီးတၢ်စူၢ်တၢ်နာ်အသိးဒီး ဘၣ်ဟ့ၣ်ဝဲတၢ်မၤဘူၣ်မၤတီၢ်အိၣ်က့လီၤနီၤ. အဃိန့ၣ် ခီဖျိလၢဝၤမၤတၢ်တဂၤအဃိဃိဒီး အဝဲဟ့ၣ်တၢ်မၤဘူၣ်မၤတီၢ်တန့ၢ်အါအါက့ဂီၤဘၣ်နီၤ. အဃိန့ၣ် တဘျီတခီၣ်န့ၣ် အဝဲ အသးအံၣ်သးဆံးလီၤအကစၢ်သးယံၤနီၤ. အဃိဃိန့ၣ်ဒီး အဝဲဆိကမိၣ်ထီၣ်ဝဲဒၣ်လၢ ယကဃုကျဲတဘိဘိလၢ ယကမၤတၢ်မၤဖဲယဖိအိၣ်3နံၣ်လီၤနီၤ. ဖဲတုၤမ့ၢ်အဖိမ့ၢ်အိၣ်3နံၣ်န့ၣ် အဝဲကမၤတၢ်မၤလီၤ. အဝဲဆိကမိၣ်ဝဲ ဆိကမိၣ်လီၤပာ်လီၤဝဲဆၢတဲာ်လီၤဝဲအသးနီၤ. ဘၣ်ဆၣ်နီၤ အဝဲတဲဝဲဘၣ်ဆၣ် ယတမၤန့ၢ်တၢ်မၤနီတခါဘၣ် တဘျီ သရၣ်တဂၤဟီသရၣ်ဒီးတဲဝဲ ဖဲသုလိၣ်တၢ်တမံၤမံၤန့ၣ် ဃ့တၢ်လၢယွၤ ဒ်သုအဲၣ်ဒိးအသိး သုဃ့အီၤန့ၣ် သုကန့ၢ်ဘၣ်လီၤ. ဖဲန့ၣ်ဒီးပိာ်မုၣ်ဖိတဂၤအံၤ ပမ့ၢ်တဲတၢ်မုၣ်ပှၢ်တဂၤအံၤ ကဲထီၣ်က့ၤတၢ်မုၣ်ပှၢ်တဂၤနီၤ ကဲထီၣ်က့ၤတၢ်မုၣ်ပှၢ်တဂၤအံၤဘျီ အဝဲ ဆိကမိၣ်ဝဲဒ်သးကဘၣ်ဃုတၢ်မၤ သးကဘၣ်ဃုတၢ်မၤအခိၣ်ဃိဒီး အဝဲတချုးဝဲဃုတၢ်မၤဘၣ်ခါဒီး ဖဲဝဲလဲၤဘါယွၤတနံၤန့ၣ်ဒီး အဝဲ လဲၤနၢ်ဟူဝဲသရၣ်တဂၤဟီသရၣ် တဲဝဲသရၣ်တဂၤဟီသရၣ်န့ၣ် တဲဝဲဒၣ်လၢ ဖဲသုလိၣ်ဘၣ်တၢ်တမံၤမံၤန့ၣ် ဃ့တၢ်လၢသုကစၢ်ယွၤန့ၣ် တဲဝဲဒၣ် ဖဲသုအဲၣ်ဒိးတၢ်တမံၤမံၤ သုမ့ၢ်ဃ့အီၤန့ၣ် သုကန့ၢ်ဘၣ်အီၤလီၤ. ဖဲန့ၣ်ဒီး အဝဲတၢ်မုၣ်ပှၢ်တဂၤဃ့ဘါထုကဖၣ်လၢကစၢ်ယွၤနီၤ တဲဝဲဒၣ်ကစၢ်ယွၤ ယအဲၣ်ဒိးမၤတၢ်မၤ ဒီးဘၣ်ဃးဝဲဒၣ်လၢပဒိၣ်တၢ်မၤန့ၣ်လီၤ. ဖဲန့ၣ်အဝဲတဲဝဲဒၣ် ယအဲၣ်ဒိးမၤဒၣ် အဝဲအဲၣ်ဒိးမၤတၢ်ထဲသၢနံၣ်ဒီး အဝဲအဲၣ်ဒိးန့ၢ်ဝဲလါလဲလွံၢ်ကလီၢ်လီၤ. ဒီးတၢ်လၢအဝဲဃ့ဝဲသ့ၣ်တဖၣ်န့ၣ် အဆိကမိၣ်ဝဲဒ်မ့ၢ်ကဲထီၣ်ကသ့ဧါ တသ့ဘၣ်ဃီဒီး သးတသ့ၣ်ညါလီၤတံၢ်ဘၣ်. ဘၣ်မနုၤအဃိလဲၣ်န့ၣ် အဝဲ မၤတံၢ်တၢ်မၤ အတၢ်လဲၤခီဖျိတအိၣ်အါလၢကဲစိးစ့ၢ်ကီးဘၣ် လၢပဒိၣ်တၢ်ဖံးတၢ်မၤစ့ၢ်ကီးန့ၣ် အဝဲ အတၢ်လဲၤခီဖျိ တအိၣ်စ့ၢ်ကီးဘၣ်နီၤ. အခိၣ်ဃိန့ၣ်ဒီး မ့ၢ်အဝဲဃ့ဘါထုကဖၣ်တခါအံၤ မ့ၢ်ကစၢ်ယွၤကဒိကနၣ်အီၤက့ၤဧါ ဒ်လဲၣ်ဒ်လဲၣ်ဒီး အဝဲဃ့ဘါထုကဖၣ်ဝံၤဒုး အဝဲ ပာ်သးပ့ၤနီၣ်ဝံၤအသးလီၤ. အဝဲနာ်ဝဲလၢ ပဃ့တၢ်မ့ၢ်ဝံၤဒုး အိၣ်က့ၤလၢ ပှၤလၢအဒိဝဲဒၣ်ကနၣ်တၢ်တဂၤအစုပူၤလီၤမးနီၤ. ဖဲန့ၣ် တယံာ်တမီၢ်ဘၣ်န့ၣ်နီၤ အဝဲလီၤမၢ်ဝဲတသီခံသီ ကအိၣ်တနွံတနွံဘျဲၣ်ဘျဲၣ်ဖဲဖဲန့ၣ်နီၤ. အဝဲ အတၢ်စံးဆၢန့ၣ် တဘျီ ဟဲထီၣ်က့ၤလံနီၤ. ပှၤအိၣ်ဝဲတဂၤဟးကိးပသူဟးကၠီၤညါလီၤဝဲဒၣ်နီၤ. ပလိၣ်ဘၣ် ပဒိၣ်လိၣ်ဘၣ်ပှၤမၤတၢ်ဖိနီၤ. ပှၤမၤတၢ်ဖိန့ၣ် ကဘၣ်မၤဝဲဒၣ်တၢ်မၤဖဲန့ၣ်သၢနံၣ်နီၤ. မၤဝဲသၢနံၣ်မ့ၢ်ပှဲၤထီၣ်န့ၣ် ပှၤကဟ့ၣ်ဝဲဒၣ်စ့လွံၢ်ကလီၢ်နီၤ. ဒီးတလိၣ်စ့ၢ်ကီးတၢ်လဲၤခီဖျိအါအါစ့ၢ်ကီးဘၣ်နီၤ. ဖဲန့ၣ်ဒီးအဝဲဆိကမိၣ်ထီၣ်က့ၤ ပှၤသးဃ့တၢ်တခါအံၤဒုး ဘၣ်ဒီးကစၢ်ယွၤစံးဆၢသးနီၤ. ဒီးအဝဲက့ၤသံကွၢ်ဝဲအဝၤလီၤ. အက့ၤတဲသကိးဒီးအဝၤလီၤ. ဖဲန့ၣ်အဝၤန့ၣ်တဲဘၣ်အီၤလၢ ခီဖျိလၢနဖိဆံးဒံးအခိၣ်ဃိ နဘၣ်အံးထွဲကွၢ်ထွဲနဖိအခိၣ်ဃိဒီး မၤတၢ်မၤဒံးတဂ့ၤမးနီၤ. ပတမၤတၢ်မၤခံဂၤဘၣ် ဘၣ်ဆၣ်သနာ်က့န့ၣ် ပအိၣ်ဒံး ပအီၣ်ဒံးအံၤ ပလဲၤသ့လီၤမး တဲဝဲဒၣ်. ဖဲန့ၣ်ဒီးအဝဲက့ၤတဲသကိးဒီးအဝၤဒီး အဝၤတအဲၣ်ဘၣ်အခိၣ်ဃိဘျီဒီး အဝဲအနီၢ်ကစၢ်န့ၣ် တမၤစ့ၢ်ကီးဘၣ်နီၤ. အဝဲသ့ၣ်နီၣ်ထီၣ်က့ၤဝဲ ကစၢ်ယွၤလၢပဃ့အီၤတၢ်တဂၤအံၤနီၤ အဝဲတမ့ၢ်လၢအနၢ်ဃၢဘၣ်မးနီၤ တမ့ၢ်လၢအဝဲအတထံၣ်တၢ်ဘၣ်တမ့ၢ်ဘၣ်နီၤ အဝဲ ကွၢ်လီၤပှၤထီဘိဒီး အဝဲတၢ်လၢပဃ့သ့ၣ်တဖၣ်န့ၣ် အဝဲပာ်သူၣ်ပာ်သးထီဘိလီၤမးနီၤ. ဘၣ်ဆၣ်ဒီးဖဲပဃ့ဒုး တဘျီဃီဒုး အဝဲတန့ၢ်ဘၣ် တဲဝဲဒၣ်. ဒီးတယံာ်တမီၢ်ဘၣ် မ့ၢ်ဒီးအတၢ်စံးဆၢန့ၣ် ဟဲက့ၤဒီး ယွၤတဂၤန့ၣ် ပဲာ်ထံနီၤဖးဝဲဒၣ်ပတၢ်အိၣ်သးလီၤမး တဲဝဲဒၣ် ပတၢ်ဃ့လီၤမးနီၤ. ပဃ့ဒၣ်ကစၢ်ယွၤနၢ်ဟူဝဲလီၤမး တဲဝဲဒၣ် အခိၣ်ဃိန့ၣ်နီၤ အဝဲက့ၤတဲဒီးအဝၤလီၤဒီး အဝၤတဟ့ၣ်အီၤတၢ်ပျံၤ အဝဲက့ၤဒီး အဝဲဆိကမိၣ်ဒၣ်က့ၤဝဲဒ်န့ၣ် အဘၣ်လီၤမးနီၤ. ဘၣ်ဆၣ်ဒီးအဝဲလၢလီၢ်ခံန့ၣ် အဝဲ အိၣ်တယံာ်တမီၢ်ဘျီဒီး အဝဲဘၣ်သုးလီၢ်သုးကျဲလီၤဒီး အဝဲတဲဝဲဒၣ်သးဘၣ်ဟဲလၢကီၢ်ချၢအံၤန့ၣ်နီၤ. သးဟဲဝဲဘၣ်လၢထံကျိကီၢ်ချၢဘျီဒီး ဟဲအိၣ်မူဘၣ်ဖဲဖဲအံၤဒီး ဟဲမၤအီၣ်မၤအီဘၣ်က့ၤ လုၢ်အီၣ်လုၢ်အီက့ၤနီၢ်ခိသးသမူဖဲဖဲအံၤဒီး လီၢ်ခံဒီး အဝဲဒဲးအဟံၣ်ဖိဃီဖိ ဒီးဒုးဒိၣ်ထီၣ်ဘၣ်က့ၤအဖိဒီး အဖိသ့ၣ်တဖၣ်ဒိၣ်ထီၣ်ဘၣ်ဝဲဒၣ်ပှဲၤဒီးတၢ်ကူၣ်သ့တၢ်သ့ၣ်ညါတနီၤနီၤဒီး ကဲထီၣ်လၢ အဝဲပှၤဘၣ်မူဘၣ်ဒါလၢထံကီၢ်တဘ့ၣ်အပူၤအိၣ်တနီၤက့ၤအခိၣ်ဃိန့ၣ်နီၤ တၢ်ပတၢ်ကိၢ်တၢ်ဂီၤဒီးပတၢ်ကီတၢ်ခဲသ့ၣ်တဖၣ်န့ၣ် တဲဝဲဒၣ် ကစၢ်ယွၤထံၣ်ပှၤလီၤမးနီၤ ပအိၣ်ဖဲလဲၣ်ဖဲလဲၣ်ဂ့ၤနီၤ ပမၤတၢ်တမံၤတမံၤဂ့ၤန့ၣ် တဲဝဲဒၣ် တလိၣ်လၢပဝဲပပာ်ဖျါပသး တလိၣ်လၢပကၠီညါပသးဘၣ်မးနီၤ ပဃ့တၢ်လၢကစုဒုပူၤ ပတဃ့တၢ်လၢပှၤအါဂၤအမဲာ်ညါဘၣ် ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်နၢ်ဟူပတၢ်ဃ့လီၤမး ဒီးကစၢ်ယွၤန့ၣ်ထံၣ်ပှၤလီၤမးနီၤ ပအိၣ်ဖဲဒ်ဒ်လဲၣ် ဒီးမ့ၢ်ကွၢ်လၢက့ၤဝဲ အဝဲတဲဝဲသးနီၢ်ကစၢ်ဒုး တမ့ၢ်လၢသးဖျိတဲာ်ဖျိတီၤ တမ့ၢ်လၢသးသ့ၣ်လံၤသ့ၣ်လဲၣ်ဒီး အဝဲ လီၤတိၢ်လီၤဆီက့ဘၣ်နီၤ ဘၣ်ဆၣ်သနာ်က့ဒီး တၢ်လၢသးမၤသ့သ့ၣ်တဖၣ်ဒီး သးမၤတၢ်သူၣ်အိၣ်သးအိၣ် သးမၤလၢတၢ်ကစုဒုအပူၤဒီး ကစၢ်ယွၤထံၣ်မးသးလီၤမး တဲအီၤ အခိၣ်ဃိန့ၣ် အဝဲတဲဝဲဒၣ်ကစၢ်ယွၤန့ၣ် ပဘၣ်စံးဘျုးစံးဖှိၣ်အီၤဒိၣ်မးလီၤနီၤ ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ အခိၣ်ဃိန့ၣ်နီၤ ပတၢ်အိၣ်မူဒီး ပကြၢးစံးဘျုးစံးဖှိၣ်တၢ်က့ၤနီၤ ဒ်လဲၣ်ဂ့ၤဒ်လီၢ်ဂီၤ တၢ်မုၣ်ဖိတဂၤအံၤ အဝဲတၢ်မုၣ်ပှၢ်တဂၤ အဝဲအုၣ်အသးဒီးတဲပၠးဝဲအဂ့ၢ်တခါအံၤဒီး ကဲထီၣ်န့ၢ်ဝဲယတၢ်မၤလိမၤဒိးဒိၣ်မးလီၤနီၤ အခိၣ်ဃိန့ၣ်နီၤ ယနီၢ်ကစၢ်စ့ၢ်ကီး ယဖးကဲထီၣ်တၢ်မၤလိမၤဒိးလၢယဂီၢ်အသိးဒီး ယနီၤလီၤခီလီၤက့ၤ နသုဒီးယနာ်လၢကကဲန့ၢ်သုတၢ်မၤလိမၤဒိးတမံၤမံၤစ့ၢ်ကီးန့ၣ်လီၤ. ဒီးပကဖးဒိကနၣ်ကွၢ်ဒ်လံာ်စီဆှံ ဒ်တၢ်မုၣ်ပှၢ်တဂၤအံၤ အဝဲ ဟ့ၣ်ထီၣ်တ့ၢ်ဝဲအဒီးတဲတ့ၢ်ဝဲအသိးန့ၣ်နီၤ ထါစံးထီၣ်ပတြၢၤအယုၢ်120 အဆၢဖိ 1 န့ၣ်နီၤ လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤဒီး ကနၣ်ဝဲယကလုၢ်လီၤ. လၢယဘၣ်တၢ်နးတၢ်ဖှီၣ်န့ၣ် ယကိးထီၣ်ယွၤဒီးကနၣ်ဝဲယကလုၢ်လီၤ. ဖဲစံးထီၣ်ပတြၢၤအယုၢ် 120 အဆၢဖိ 1 န့ၣ် အခိၣ်ဃိန့ၣ် ဖဲပလိၣ်ဘၣ်တၢ်မၤစၢၤဒီးပဘၣ်ကီဘၣ်ခဲအခါန့ၣ် မ့ၢ်ပကိးထီၣ်ကစၢ်ယွၤဒီး ဒုးသ့ၣ်ညါနီၢ်နီၢ်လၢအမ့ၢ်ယွၤလၢအမူဝဲတဂၤလံဧါ. ဖဲကစၢ်ယွၤစံးဆၢနတၢ်ထုကဖၣ်အခါ မ့ၢ်နအုၣ်နသးလၢပှၤဂၤတဘျီဘျီကဧါ အခီပညီန့ၣ်နီၤ ဖဲနအိၣ်ဒီးတၢ်ကီတၢ်ခဲ ဖဲနအိၣ်ဒီးတၢ်ဘၣ်ယိၣ်ဘၣ်ဘှီ ဖဲနအိၣ်ဒီးနတၢ်ကိၢ်တၢ်ဂီၤဆၢကတီၢ်န့ၣ် မ့ၢ်နတဲဘၣ်ကစၢ်ယွၤ လၢနတၢ်ကီတၢ်ခဲသ့ၣ်တဖၣ်အံၤ နတၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်တဘျီဘျီလံဧါနီၤ. အခိၣ်ဃိန့ၣ်နီၤ ဖဲလၢနဃ့ဒၣ်ဝံဒီးနတဲဘၣ်အီၤဝံန့ၣ် ဖဲအဝဲစံးဆၢနတၢ်ထုကဖၣ်န့ၣ် မ့ၢ်နအုၣ်စ့ၢ်ကီးနသးအခီပညီ မ့ၢ်နတဲဘၣ်စ့ၢ်ကီးပှၤဂၤလၢ အဝဲအတၢ်မၤဂ့ၤနၤ ဒီးအတၢ်ဒိကနၣ်နၤ တဘျီဘျီလံဧါနီၤ. အခိၣ်ဃိန့ၣ်နီၤ အဝဲန့ၣ်ဒိးသန့ၤထီၣ်က့ၤသးလၢ ပုၢ်ဝဲၢ်နီၢ်ကၠီသရၣ်သမါ တံၤသကိးဒီးသူၣ်ဘီၣ်သးစၢ်သ့ၣ်တဖၣ်လၢဒိကနၣ်တၢ်တဂၤဘၣ်တဂၤအစုပူၤန့ၣ်လီၤ. အဃိန့ၣ် ဖဲပဘၣ်တၢ်ကီတၢ်ခဲဘၣ်တၢ်ကိၢ်တၢ်နးဆၢကတီၢ်န့ၣ် ပကိးထီၣ်ကစၢ်ယွၤဒီးကစၢ်ယွၤစံးဆၢပှၤန့ၣ် ဒီးပကြၢးတဲဘၣ်စ့ၢ်ကီးပှၤလၢပဃၢၤက့ၤနီၤ. အဝဲတမ့ၢ်ယမၢဆူၣ်ဘၣ် ဒ်လဲၣ်ဂ့ၤဒ်လဲၣ်ဂီၤအံၤဒီး အဝဲမ့ၢ်အိၣ်ဒီးပတဲပျးလီၤသး ဒီးပတဲဟ့ၣ်နီၤလီၤခီလီၤလိာ်သး ပတၢ်သ့ၣ်ညါ ဒီးပတၢ်နၢ်ပၢၢ်န့ၣ်လီၤ. ယနာ်လၢ ယပူဖိအံၤဒီးယတၢ်တဲဖိအံၤ ကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢပှၤတဂၤဂၤအဂီၢ်န့ၣ်လီၤ. ခဲအံၤန့ၣ် အဝဲယအဲၣ်ဒိးတဲဒီးတဆၢဖိဒီး ယအဲၣ်ဒိးတဲဒီးပူဖိလၢအဂၤတဖျၢၣ်ဒီးနီၤ, အဃိန့ၣ် အဝဲမ့ၢ်ဝဲဒၣ်ယဖးလၢလံာ်ပူၤဒီး ယအဲၣ်ဒိးတဲနီၤလီၤခီလီၤက့ၤပုၢ်ဖိဝဲၢ်ဖိန့ၣ်လီၤ. အဃိန့ၣ် ယအဲၣ်ဒိးတဲလၢ တၢ် ဖးလံာ်ဖးလဲၢ် မ့ၢ်ဝဲဒၣ်တၢ်အိးထီၣ်ဝဲဒၣ်နမဲာ်နသး အဝဲအတၢ်ဆိကမိၣ်တခါက့ၤလီၤနီၤ, နတၢ်ထံၣ်တခါက့ၤလီၤ. အဃိန့ၣ် ဒီးပဖးလံာ်ဒီး ပကဟံးန့ၢ်တၢ်လၢအဂ့ၤ ဒီးပဖးလံာ်ဒီး ပမ့ၢ်န့ၢ်တၢ်လၢတဂ့ၤဘၣ်သ့ၣ်တဖၣ်န့ၣ် ပကပာ်တဒၢကွံာ် ဒီးပကနီၤလီၤခီလီၤလိာ်ပသးတၢ်လၢအဂ့ၤတဖၣ်န့ၣ်လီၤ. ဖဲအံၤန့ၣ် ယတၢ်ကတိၤလၢအသီတခါဒီးန့ၣ် အဝဲတဲဝဲဒၣ် တၢ်သူၣ်ဖှံသးညီလၢတၢ်တီတၢ်လိၤအပူၤ, တၢ်သူၣ်ဖှံသးညီလၢတၢ်တီတၢ်လိၤအပူၤ, အဃိန့ၣ် ပမ့ၢ်အိၣ်ဒီးတၢ်တီတၢ်လိၤ ပမ့ၢ်အိၣ်ဒီးတၢ်သူၣ်လိၤသးဘျၢ, ပမ့ၢ်အိၣ်ဒီးတၢ်ယိးတၢ်တီန့ၣ် ပမ့ၢ်မၤလၢတၢ်ယိယိတီတီ တၢ်သူၣ်လိၤလိၤဘျၢဘျၢန့ၣ် ယနာ်လၢပကအိၣ်ဒီးတၢ်သူၣ်ဖှံသးညီလီၤ. အဃိန့ၣ် တၢ်ပိာ်မုၣ်ဖိတဂၤအံၤန့ၣ် အဝဲတဲလီၤဝဲအဂ့ၢ်စ့ၢ်ကီးလီၤနီၤ, တၢ်တဂၤအံၤ ယကဖး, ဖဲယသးအိၣ် 9 နံၣ်န့ၣ် ယဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲခီဖျိ ယပၢ်ဟဲက့ၤလီၤလၢကစၢၢ်ခိၣ်ဒီး ဒိးန့ၢ်ဘၣ်တၢ်ညၣ်ဂိၢ်ဒီး မၤအီၣ်တၢ်တကဲအဃိ ယဘၣ်ဟးထီၣ်ကၠိဒီးလဲၤမၤတၢ်လၢပှၤဟံၣ်န့ၣ်လီၤ. အခိၣ်ဃိတၢ်မုၣ်ဖိတဂၤတဲဝဲဒၣ် ဖဲလၢသးအိၣ်9 နံၣ်အဆၢကတီၢ်န့ၣ် အဝဲအဟံၣ်ဖိဃီဖိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲခီဖျိလၢ အဝဲအပၢ်န့ၣ် လဲၤကူၣ်လဲၤမၤကၤဟဲက့ၤဒီး လဲၤတူၢ်ငါသု လဲၤဖံးတၢ်မၤတၢ်ဟဲက့ၤ လၢကစၢၢ်ခိၣ်လိကျါန့ၣ် ဒိးန့ၢ်ဘၣ်ဝဲတၢ်ညၣ်ဂိၢ်အတၢ်ဆါလၢအဝဲမၤဝဲတကဲဘၣ်အဃိလီၤ. အခိၣ်ဃိန့ၣ် ပိာ်မုၣ်ဖိတဂၤအံၤ ခီဖျိလၢ ဘၣ်ကွၢ်ထွဲဝဲဒၣ်အမိၢ်အပၢ်ခိၣ်ဃိဒီး အဝဲထီၣ်ကၠိတချုးလၢၤဘၣ် ဒီးအဝဲဘၣ်ဟးထီၣ်ဝဲဒၣ်ကၠိလီၤ. ဘၣ်တနံၤဖံတဂၤ ဟဲပၢၢ်ထီၣ်ဒီးတဲဝဲလၢ ပှၤသးလီပှၤမၤတၢ်ဖိအဃိ ယလဲၤပိာ်ထီၣ်အခံလီၤ. အခိၣ်ဃိန့ၣ် တၢ်ပိာ်မုၣ်ဖိတဂၤတဲဝဲ ဘၣ်တနံၤဖံသးပှၢ်တဂၤဟဲတဲအီၤလၢ ပှၤလိၣ်ဘၣ်ဝဲဒၣ်ပှၤမၤတၢ်ဖိတဂၤလီၤ. ဖဲန့ၣ် အဝဲပိာ်ထီၣ်ဝဲဖံသးပှၢ်အခံဒီး အဝဲလဲၤဒိးငါလီၤအသးလီၤ. ယလဲၤမၤတၢ်လၢကသံၣ်သရၣ်တဂၤအဟံၣ်လီၤ. ဒ်အမ့ၢ်ကသံၣ်သရၣ်တဂၤအသိး ပှၤဆူးပှၤဆါတဖၣ်ဟဲဝဲဆူအဟံၣ်စ့ၢ်ကီးလီၤ. ဘၣ်တနံၤ ပှၤဆါဟဲလၢခိခံဂၤဟဲစိာ်ဝဲဆီ ဆီဒံၣ်ဒီးညၣ်ဃ့ဖိတဖၣ်လီၤ. အခိၣ်ဃိန့ၣ် တၢ်မုၣ်ဖိတဂၤအံၤတဲဝဲဒၣ် အဝဲလဲၤတူၢ်ငါဝဲန့ၣ် ဘၣ်ဝဲဒၣ်လၢကသံၣ်သရၣ်တဂၤအဟံၣ်လီၤ. ကသံၣ်သရၣ်တဂၤအံၤ ဒ်အမ့ၢ်ဝဲကသံၣ်သရၣ်တဂၤအသိးဒီး ပှၤဆူးပှၤဆါသ့ၣ်တဖၣ်ဟဲထီၣ်ဟဲလီၤလၢအဟံၣ်အါမးလီၤ. လၢပှၤဟဲထီၣ်ဟဲလီၤအါဂၤအကျါန့ၣ်နီၤ ပှၤတနီၤန့ၣ် ဟဲကၠီၤဃုာ်ဝဲဒၣ်ဒီးတၢ်အီၣ်တၢ်အီဒ်အမ့ၢ်ဝဲဆီဒံၣ်ဆီညၣ်သ့ၣ်တဖၣ်လီၤ. ဟဲကၠီၤဝဲဒီးဆီညၣ်တဖၣ်လီၤ. ယတဲဘၣ်အဝဲသ့ၣ်လၢ သရၣ်ယဟဲက့ၤလၢ 12 နၣ်ရံၣ်ဒီးအိၣ်ခိးဝဲလီၤ. တုၤသရၣ်ဟဲက့ၤဒီးထံၣ်ပှၤတဖၣ်အခါ အမဲာ်တမုာ်ဘၣ် ဘၣ်ဆၣ်ကွၢ်လီၤဝဲ ပှၤက့ၤဝံၤဒီးတဲယၤ လၢခံပှၤဆါမ့ၢ်ဟဲ တဲဘၣ်လၢကသံၣ်သရၣ်ဘၣ်ကွဲးတၢ်အဃိ မုၢ်ဆါခီ တဟဲက့ၤဘၣ်. ယတိၢ်နီၣ်ဃာ်လီၤ. လၢခံတဘျီပှၤဆါလၢအကတိၤပာ်တၢ်လၢအီၤတဖၣ်ဟဲဝဲလီၤ. မ့ၢ်ဝ့ၢ်ခိၣ်အမါ ဟဲစိာ်ဒီးထူကတြ့ကတြိာ် ထူကတြ့ကတြိာ် ဟဲစိာ်တၢ်ဟ့ၣ်တဖၣ် သိတၢ်အီၣ်တဖၣ် ဘၣ်ဆၣ်ယတတူၢ်လိာ်ဘၣ်. ယတဲ ဒ်ယဟံၣ်ကစၢ်တဲတ့ၢ်ယၤအသိးလီၤ. အခိၣ်ဃိန့ၣ်နီၤ သရၣ်န့ၣ် ကသံၣ်သရၣ်တဂၤန့ၣ် မၢလီၤပာ်အီၤနီၤ ဖဲအဝဲပှၤဆါသ့ၣ်တဖၣ်က့ၤတလၢဝံၤအလီၢ်ခံန့ၣ် ဒ်ပသ့ၣ်ညါလီၤ ကသံၣ်သရၣ်မ့ၢ်ဂ့ၤ, အဝဲပှၤထူးပှၤတီၤသ့ၣ်တဖၣ်မ့ၢ်ဂ့ၤနီၤ ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်မ့ၢ်ဂ့ၤ အဝဲမ့ၢ်တဲနၤတၢ်န့ၣ် အဝဲတတဲနၤတၢ်လၢပှၤမဲာ်ညါဘၣ်နီၤ ပှၤက့ၤတလၢမးဒီးအဝဲတဲနၤလီၤ. ဖဲပှၤဆူးပှၤဆါသ့ၣ်တဖၣ်က့ၤလီၤဝံၤအလီၢ်ခံန့ၣ်နီၤ သရၣ်န့ၣ်မၢလီၤပာ်အီၤလီၤ. ဖဲသရၣ်လဲၤဖံးလဲၤမၤတၢ်လၢတၢ်ဆါဟံၣ်အဆၢကတီၢ်န့ၣ်နီၤ ပှၤဆူးပှၤဆါသ့ၣ်တဖၣ်မ့ၢ်ဟဲလီၤလၢဟံၣ်အဃိန့ၣ် အဝဲမၢလီၤဝဲဒၣ်တၢ်ပိာ်မုၣ်ဖိတဂၤအံၤလၢမၢတဲဘၣ်ပှၤဆူးပှၤဆါသ့ၣ်တဖၣ် ပှၤမ့ၢ်ဟဲလၢအဟံၣ်လၢမုၢ်ဆါခီန့ၣ် တဲအီၤလၢ မုၢ်ဆါခီန့ၣ် သရၣ်န့ၣ်တဟဲက့ၤလၢဟံၣ်ဘၣ်နီၤ အဃိန့ၣ်ဒီး တၢ်ပိာ်မုၣ်ဖိန့ၣ်ဝဲန့ၣ် တိၢ်န့ၢ်ဃာ်ဝဲဃဲနီၤ တိၢ်န့ၢ်ဃာ်ဝဲဝံၤဘျီဒီး လၢခံ သရၣ်တဂၤန့ၣ် လဲၤတၢ်မၤ လဲၤတၢ်မၤလီၤဒီးပှၤ ဆါသ့ၣ်တဖၣ်ဒ်အဝဲမၢလီၤတ့ၢ်ဒီးသရၣ်အသိးဒီး အဆၢကတီၢ်ဘၣ်ဒီး အဝဲသ့ၣ်ဟဲလီၤ အဝဲသ့ၣ်ဟဲဘျီဒီး တၢ်ပိာ်မုၣ်ဖိတဂၤန့ၣ် တဲဘၣ်ဝဲလီၤနီၤ တဲဘၣ်အီၤဒ်သရၣ်မၢလီၤတ့ၢ်အီၤအသိးလီၤ ဒီးအဝဲသ့ၣ်န့ၣ် ဟဲကၠီၤစ့ၢ်ကီးဒီးထူဧိၤလွဲဧိၤဒီးတၢ်အီၣ်တၢ်အီဒီးကျိၣ်ဧိၤစ့ဧိၤသ့ၣ်တဖၣ်လီၤ. အဲၣ်ဒိးဟ့ၣ်ပာ်တ့ၢ်ဃာ်ဝဲတၢ်ပိာ်မုၣ်ဖိလီၤနီၤ. ဒီးဟ့ၣ်ပာ်တ့ၢ်ဝဲတၢ်ပိာ်မုၣ်ဖိန့ၣ် တၢ်ပိာ်မုၣ်တဂၤန့ၣ် အဝဲတတူၢ်လိာ်အဝဲသ့ၣ်ဘၣ်နီၤ. တၢ်ပိာ်မုၣ်ဖိတဂၤန့ၣ် တတူၢ်လိာ်အဝဲသ့ၣ်အတၢ်ဟ့ၣ်ဘၣ်နီၤ. အခိၣ်ဃိန့ၣ်နီၤ ပကစဲးလဲၤဒီးပတၢ်ဂ့ၢ်ဆူညါန့ၣ် ကမၤအသးဒ်လဲၣ်နီၤ. အဝဲက့ၤဒီးသံကွၢ်ယၤ မတၤမးတဟဲ, ယတဲအီၤတၢ်ဂ့ၢ်တၢ်ကျိၤခဲလၢာ်ဒီး ဒူကဒီးယလိၤလီၤ. တၢ်ဘၣ်ဒိယၤတမုာ်ဘၣ်, ဘၣ်ဆၣ်ယတချုးဟဲလီၤန့ၣ် ယပၢ်မၢလိာ်ယၤလၢ အိၣ်မူတီတီလိၤလိၤ တဲတၢ်တီတီလိၤလိၤ လီတၢ်တဂ့ၤ ကစၢ်ယွၤကဆိၣ်ဂ့ၤနၤလီၤ. ယသးခုလၢ ယတမၤတၢ်ကဘျံးကဘျၣ်အဃိလီၤ. မ့ၢ်တၢ်ဘျုးတၢ်ဖှိၣ်တမံၤခီဖျိ ယထီၣ်ဘၣ်အိၣ်ဘှံးနံၤတၢ်မၤလိ ဖးလံာ်စီဆှံဒီးဘါထုကဖၣ်ဘၣ်တၢ်အဃိလီၤ. ယမၤလိဘၣ်ယွၤအတၢ်သိၣ်တၢ်သီဒီးတၢ်အဲၣ်ယွၤ တၢ်ဒိကနၣ်ယွၤန့ၣ်လီၤ. အခိၣ်ဃိန့ၣ် ဖဲတၢ်ပိာ်မုၣ်ဖိတဂၤဟဲအိၣ်ဒီးကသံၣ်သရၣ်န့ၣ် အဝဲန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢအမၤလိဘၣ်လံာ်စီဆှံ ဖးဘၣ်လံာ်စီဆှံဒီး ထီၣ်ဘးတၢ်ဘါယွၤတရီး လဲၤထီၣ်ဘၣ်ဝဲဒၣ် ဘါဘၣ်ယွၤလၢအိၣ်ဘှံးနံၤ ဒီးဒိကနၣ်ဘၣ်ဝဲဒၣ်ကစၢ်ယွၤကလုၢ်ကထါန့ၣ်လီၤ. ဒီးအဝဲစံးဘျုးစ့ၢ်ကီးကစၢ်ယွၤလၢ အဝဲတမ့ၢ်ပှၤတဂၤလၢလံၣ်တၢ်လီတၢ် ဒီးတမ့ၢ်ပှၤတဂၤလၢကတိၤကဘျံးကဘျၣ်တၢ်ဘၣ်လီၤ. အဃိန့ၣ် ဒ်အဝဲတဲဝဲ ဒ်သရၣ်မၢလိာ်အီၤအသိးဒီး အဝဲတဲဝဲဒီး သရၣ်န့ၣ်ဟဲက့ၤဒူကဒီးအလိၤလီၤ. သရၣ်ဟဲက့ၤဒူအလိၤဘၣ် ဆိကမိၣ်ဒီးသရၣ်တဂၤန့ၣ် ဒုးကအိၣ်ဒီးတၢ်သူၣ်လီသးကွံယၤအသိးနီၤ ပှၤဟဲကၠီၤဝဲဒဲးထူ ဒဲးတၢ်အီၣ်တၢ်အီဒဲးကျိၣ်ဒဲးစ့သ့ၣ်မတၤဒီး သရၣ်က့ၤဒူက့ၤအလိၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ပိာ်မုၣ်ဂၤန့ၣ် ဒ်သရၣ်မၢလိာ်အီၤအသိးဒီးတဲဝဲလီၤ. ဒီးအဝဲတတူၢ်လိာ်စ့ၢ်ကီးပှၤတၢ်လၢပှၤလီၢ်ခံဘၣ်အခိၣ်ဃိန့ၣ် အဝဲစံးဘျုးဘၣ်ကစၢ်ယွၤဒိၣ်မးလီၤ. ခီဖျိလၢအပၢ်မၢလိာ်အီၤဒီးတိၢ်န့ၢ်ဝဲအပၢ်တၢ်မၤလိာ်အဃိလီၤ. အခိၣ်ဃိန့ၣ် တၢ်သူၣ်ဖှံသးညီဒီးတၢ်တီတၢ်လိၤန့ၣ် ကဟ့ၣ်ပှၤတၢ်အိၣ်မူလၢအပှဲၤဒီးတၢ်သူၣ်ခုသးခုစ့ၢ်ကီးလီၤ. အခိၣ်ဃိန့ၣ် တၢ်ပိာ်မုၣ်တဂၤအံၤ အဝဲတဲပၠးဝဲဒၣ်အဂ့ၢ်အကျိၤ အခိၣ်ဃိန့ၣ် ပမ့ၢ်က့ၤတဲကဒီးလၢ ဘျဲးဘျဲးဘျီဘျီတဂီၢ်ဒီးန့ၣ် တၢ်မိၢ်ပှၢ်ဒီးဖဲအဝဲသးအိၣ်ဝဲခွံနံၣ်န့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလၢအမ့ၢ်ဝဲဒၣ်ဘၣ်ဟးထီၣ်ကၠိ ခီဖျိလၢအပၢ်ညၣ်ဂိၢ်ဒီးဘၣ်တၢ်ဆါဒီးဖံးတကဲမၤတကဲအဃိနီၤ ဖဲန့ၣ် အဝဲလဲၤဒိးန့ၢ်ဘၣ်ဝဲတၢ်ဖံးတၢ်မၤလၢ အဝဲကသံၣ်သရၣ်တဂၤအဟံၣ်နီၤ ဒီးအဝဲလဲၤအိၣ်လၢကသံၣ်သရၣ်အဟံၣ်ဘၣ်ဆၣ် ဒီးအဝဲတတဲလံၣ်တဲလီတၢ်ဘၣ်နီၤ ဒ်သရၣ်မၢလိာ်အီၤအသိး သရၣ်တဲအီၤအသိးဒီးတိၢ်န့ၢ်ဖံးဃာ်ဝဲဒီး တဲဝဲတၢ်တီတီလိၤလိၤနီၤ အဝဲတတဲကဘျံးတဲကဘျၣ်ဘၣ်နီၤ ဒီးတကးဒံးဘၣ် အဝဲမ့ၢ်ဖိတဂၤလၢဒိကနၣ်ဝဲဒၣ်အမိၢ်အပၢ်အတၢ်မၤလိာ်အီၤန့ၣ်လီၤ. အခိၣ်ဃိန့ၣ် ခီဖျိလၢအဝဲဒိကနၣ်ဘၣ်ဝဲဒၣ်အမိၢ်အပၢ်အတၢ်ကတိၤဒီးအမိၢ်ပၢ်မၤထွဲအခိၣ်ဃိန့ၣ် အတၢ်အိၣ်မူပှဲၤဝဲဒီးတၢ်သဘျ့လီၤ. ဖဲန့ၣ် ပကတဲအါထီၣ်က့ၤတၢ်ကတိၤလၢအလီၢ်ခံကတၢၢ်န့ၣ်နီၤ တၢ်ကဘျံးကဘျၣ်န့ၣ်နီၤ တၢ်ကဘျံးကဘျၣ်န့ၣ် ဒုးဟ့ၣ်ထီၣ်တၢ်ကီတၢ်ခဲ မနုၤတဖၣ်လၢနသးပူၤလဲၣ်န့ၣ် နကသ့ၣ်ညါလီၤ. တၢ်တီတၢ်လိၤန့ၣ် ဒုးဟ့ၣ်ထီၣ်တၢ်သူၣ်ခုသးခု ဒီးတၢ်သူၣ်မံသးမုာ်လၢနတၢ်အိၣ်မူပူၤမနုၤလဲၣ်န့ၣ် နကသ့ၣ်ညါဒၣ်န့ၣ်လီၤ. အခိၣ်ဃိန့ၣ် အဝဲပပူဖိဒီးပတၢ်တဲဖိအံၤဒုး ကအိၣ်ဝဲဒၣ်ပှဲၤပှဲၤအံၤလီၤ. မ်ကစၢ်ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိတက့ၢ်. တၢ်ဘျုး.